ဝဲ ပကထံၣ်ဘၣ်ဖုတီၤတလ့လီၤ. ဖုတီၤတလ့လၢ် မ့ၢ်ပျီၤဒီးတီၤလ့လၢ် မ့ၢ်ခွံပျီၤ အိၣ် ပကထံၣ်ဘၣ်ဖုတီၤလ့, ဖုတီၤတလ့ဝၤလီၤခိၣ်. ဝဲတံၤဒါ ယနာ်က့သး နၢ်ဝံၤ ဖုဘၣ်က့ၤခိးခွဲးအီၤလၢန့ၣ် ကွၢ်က့ၤ ဒီးယနာ်တီၤတလ့လၢ်ခိၣ်န့ၣ် ယအိၣ်ခိးလၢထါလံ ဘၣ်အခါ အိၣ် တၢ်သးပှၢ်တၢ်နၤန့ၣ် အတီၢ်တလ့တဒ့ကၠိတစီၤမိၢ်အါ တီၢ်တလ့လၢ် တဒ့ကၠိ ဝဲပပၢ်မမူအိၣ်ဖဲလိၤ ဖုတလၢ် ခဒါနနၢ်မုၢ်နံၤမုၢ်သီ လါတဘ့ၣ် ခံဘ့ၣ် သၢဘ့ၣ် လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ် ခွံဘ့ၣ် 10, 11 ဘ့ၣ် အိၣ်ဃဲၤသၢ ကိး ဝဲကိးအါ တီၤတလ့လၢ် တီၤတလ့လၢ်လီၤ တံၤဒါ မုၢ်တၢ်လံတံၤဒါ မုၢ်တၢ်လံတံၤဒါ မုၢ်တၢ်လံ တီၤတလ့ကီး တီၤတလ့ကီး မုၢ်တၢ်လံတံၤဒါဧၢ အိၣ်ဝဲ တံၤဒါ တၢ်ဒါ No, Bangkok, alright. တလံချီ တလံချီ မ့ၢ်က့ၤမး အိၣ်လၢအံၤလီၤ ဖဲလဲၣ်ဖဲလဲၣ် အိၣ်လၢယမ့ၢ်က့ၤတဖျၢၣ်အံၤ အိၣ်ဒံးအါဘၣ်လီၤ မၤက့ၤပှၢ်ယခံပူၤလံ မူယခံပူၤလံ ယခံပူၤ အိၣ်လၢယၤ ဖဲလဲၣ် အိၣ်လၢယခံပူၤလီၤ အိၣ်လၢယခံပူၤလီၤ တမ့ၢ်ယမ့ၢ်က့ၤမး ယမ့ၢ်က့ၤလၢ အိၣ်လၢအံၤလီၤ ဒီးပၢ်လၢနမ့ၢ်က့ၤယၤလီၤ လီၤတဲာ်အိၣ်လၢယခံ လၢယလၢယဟုၣ်ဒီး ပလံကိး hi. ဖုတီၤတလ့ ဖုတီၤတလ့ဝဲ ဖုတီၤတလ့ ဖုတီၤတလ့ ထံၣ်ဘၣ်ဖုတီၤတလ့ တီၤတလ့မးခွ့ပျီဒဲး တီၤတလ့မးခွ့ပျီ မကီဘူး မကီဘူး တံၤဒါဧၢ နၤနၤန့ၣ်ပှၤဆဲးယီၤနၤလဲၤကိၣ်လီၤမး လံကိ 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 အီၣ်ဖဲဘၣ်နီတမံၤ ဘၣ်နီတမံၤဘၣ် အီၣ်မးဖဲန့ၣ်လီၤ ပှၤတအိၣ်နီတ ဂၤ လံလီၤ လံလီၤ တီၤတလ့လၢ်ခွ့ပျီဒဲး တီၤတလ့မးခွ့ပျီဒဲး တံၤဒါ နမ့ၢ်တချုးလၢၤဘၣ်နၤဒီး တီၤတလ့လၢ်ခွ့ပျီယၤအံၤ တီၤတလ့လၢ်ခွး တီၤတလ့လၢ်ခွ့ပျီဒဲး တီၤတလ့လၢ်ခွ့ ပျီ ပျီ ပျီလၢဟ့မီဒိၣ်အံၤ အိၣ် ဆ့ကၤဝဲ ဖုဆွ့ဖဲအံၤဘၣ်ဆ့ကၤ ဖုဆွ့ဖဲအံၤဘၣ်ဆ့ကၤန့ၣ် ဖုယီၢ်တယုၢ်ဆ့ကၤဝဲဒၣ်သီကျါ ကျါ တၢ်မံဝဲ တၢ် ဘီသိအ့ၣ်အကိ ကိ ကိ အိၣ်နၤဘၣ်န့ၣ် ကိ မၤတံၤဒါန့ၣ်လၢ တလီၤတဲာ် လီၤတဲာ် ပှၤမၤအီၤဒီးတကိးဆံးတၢ်ဒံးဧါ ကးဘၢလီၤသးလံ ဖးဖီမုၢ်ကွၢ်မုၢ်လံ ဖုယီၢ်လၢန့ၣ်ဟဲ ဖုယီၢ်လၢန့ၣ်ဟဲလံ okay တက့ၤဘၣ်ဒံးဘၣ် ပှၤလဲၤဆှၢတၢ်တအိၣ် တီၤတလ့လၢ်အဲၣ်လီၤသးလံ ခွ့ပျီဒဲး ခွ့ပျီဒဲး ပှၤလဲၤဆှၢတၢ်တအိၣ်ဒီး အိၣ်ဒံး အလီၤတဲာ် လီၤတဲာ်လၢဖးပူၤဝဲ ယကဘၣ်က့ၤဒံးဧါ ယကဆှၢထီၣ် အဲၣ်ဘံလၢ်ကကိး အဲၣ်ဘံလၢ်ကကိး ဟီကဲကကိး အလၢ ဟါဆံ ဟါဆံ ပှၤဂဲၤအီၤတဘၣ်တၢ်အုးညါယဲဒီး, ဝဲဖုတၢ် ဖုတၢ်အုး, နနဖုတၢ်အုးယဲလၢသိ, ဟးဆံ, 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 ပဲာ်နၢ်ပူၤလၢကၠီ, ပှၤကွဲးနၢ်ပူၤ, ပဲာ်နၢ်ပူၤလၢကၠီ, ပဲာ်နၢ်ပူၤလၢကၠီ, ဟးဆံ, ဟးဆံ, ပဲာ်နၢ်ပူၤလၢကၠီ ဟးဆံ ဟးဆံ. ပှၤဂဲၤအသံတဂၤဖးန့ၣ်, အကၢ်ဂဲၤလၢအသံ. ပျီဒဲး, တီၤတလ့လၢခွ့ပျီဒဲး, အိၣ်ဝဲ, အလံ, လဲၣ်, မံနီၤခဲကနကဘၣ်ယၤဘၣ်ယိၣ်, ကဆါ, တဲဒၣ်တအိၣ်ဒၣ်ယပၢညါဒီးဒဲလီၤသဲး ပှၤက့ၤအီၤက့ၤလီၤ, မ့ၢ်ကဲပှၢ်, မ့ၢ်အီၣ်ဟံၣ်ဒီဖျၢၣ်ဒီးနကွၢ်, ဟ့, ပြဲမီၢ် ပြဲမီၢ်, ဖုယီၢ်မ့ၢ်အိၣ်ဖဲ န့ၣ် ဖုယီၢ်မ့ၢ်အိၣ်ဖဲန့ၣ်ဒီး ဖုယီၢ်သံကၠိၣ်လီၤလီၤ, ဖုယီၢ်မ့ၢ်အိၣ်ဖဲန့ၣ်ဒီး ဖုယီၢ်မၤန့ၢ်ဒီးထံတပူလူ နထိၣ်လီၤထါတဖျၢၣ်န့ၣ် ဘၣ်ကၠီၣ်လၢ, လၢလၢ, မ့ၢ်အိၣ်အီၣ်ထိၣ်လီၤထါ, အဝဲပှၤကွၢ်ဒီးဖျါထဲဝဲဒၣ်တဂၤမး, အမဲရကၤဒီတဘ့ၣ်ညါန့ၣ်, ပှၤတက့ၢ် ဝဲတၢ်ဝဲယၤလၢမနုၤလီၤ နထံၣ်ဖျိဖျါထီၣ်လံ, အိၣ်ဝဲနၤတက့ၢ် အိၣ်ဃဲ, တီၢ်တလ့ဖးဒိၣ်လီၤ ယတီၢ်တလ့န့ၣ်ဆံးဆံးလီၤယဲ, ယတီၢ်တလ့န့ၣ် အခိၣ်တလ့ကွံာ်လီၤ, ဖဲလီၤ, ဖဲလဲၤဖဲလီၤ, ဖုတီၢ်တလ့, ဖုတီၢ်တလ့ယၤအံၤ, ကဲထီၣ်လၢဖုတီၢ်တလ့လံ တမ့ၢ်လၢဖုယီၢ်လၢၤဘၣ်, ဘၣ်မၢ နကလဲၤဖဲလဲၣ်, တပျဲၢ်မး, အလဲၤလီၤဆဲး, ဖုထီၣ်လီၤယၤအံၤ, အဘၣ်လဲၣ်, ပှၤသံဂၤန့ၣ် ပှၤသံဂၤအီၤ, ပှၤသံဂၤအီၤ, ဘၣ်ဃးလဲၤဖဲလဲၣ်, ပှၤသံဂၤယၤန့ၣ် လၢကထိသီဘၣ်ယၤလၢလၢကဒၣ်, လၢကဒၣ် လၢကဒၣ်သံဘၣ်, ထံမ့ၢ်အိၣ်ဒီးလၢကလူနထိၣ်လီၤထါတဖျၢၣ်ညါ, ဝါ တၢ်အတံၤဒါကမံမးတချုးဝဲဒၣ်ယဲၢ်ဘၣ်, မ့ၢ်အိၣ်ဒီးနၤမ့ၢ်ယံာ်ဒီး မ့ၢ်ယံာ်ဒီးကွၢ်က့ၤယဲ တအူလီၤပံာ်လီၤကၠီ, ယၤအိၣ်ဒီးနၤ မ့ၢ်ဟဲအိၣ်ဒီးနၤယံာ် အတံၤဒါမးမးတပ့ၢ်, ကလီၤတဲာ်ဖးကပူၤ, ကလီၤတဲာ်ဖးကပူၤ, တီၢ်တလ့ဖူဒီးယလီၤယနၤန့ၣ်ကွၢ်တီၢ်တလ့တဘိယဲ, ဟဲ တီၢ်တလ့အိၣ်တကူလဲၣ်, အိၣ်တကူလီၤ တီၢ်တလ့ကွၢ်ဟဲဟူဒီးလီၤအံၤ, ဝဲဒၣ်နၤလၢ ဂ့ၤဂ့ၤ ဝဲဆၢထၢၣ်ဝဲဒ်န့ၣ်တံၤတၢ်ကၠီ, ဆၢထၢၣ်တန့ၢ်ဘၣ်, ဆၢထၢၣ်တကဲဝဲဒီး တီၢ်တလ့ဖးဘှံးတၢ်ယၤ, တီၢ်တလ့ဖးဘှံးတၢ်ယၤ နသ့ၣ်ညါ, ဖးဘှံးတၢ် ဖးဘှံးတၢ်, ဝဲဖုတီၢ်တလ့အိၣ်, တဘှံးတၢ်လံလီၤ, ထီၣ်လၢဟံၣ်ခိၣ် တၢ်ဘၣ်လၢတီၢ်တလ့, တၢ်ဘၣ်တီၢ်တလ့လီၤ မ့ၢ်အိၣ်သံဘၣ်, ကီၢ်ခဲလဒၤ ကီၢ်ခဲလဒၤက့လၢမ့ၢ်တုၤလၢက့ မ့ၢ် နဟဲက့ၤ Canada လီၤ, အမဲရကၤလီၤ, တလိၤလၢသုအိၣ်ဘၣ်, ညါဝဲတအိၣ် state မနုၤလဲၣ်, USA, USA မ့ၢ်လၢ state အီၤ, နကးဝဲနအိၣ် state မနုၤဘၣ်, နအိၣ်, နအိၣ် state မတၤလီၤ, Minnesota မ့ၢ်လၢယအိၣ်ယံၤဘၣ်, နအိၣ်ဖဲလဲၣ်န့ၣ်, ယအိၣ်ဖဲ Aurora မး, Illinois Aurora. နအိၣ် Aurora, Aurora နလၢမဲ, ပာ်လီၤန့ၣ် သုယအိၣ်, ဟဲ မပြောနဲ့, ဘၣ်မလား, ကဲ လဲၤဆဲး, မ့ၢ်, ဘၣ်သးမံလၢကဲ, ယအိၣ်ဖဲ Aurora, ဘၣ်မလား, မၤဟူးဖဲန့ၣ်တဂ့ၤနီၤ, ဘၣ်နၢ်ပၢၢ်ဘၣ်, ကၠီၤဒါတက့ၤဒံးဧါ, ယအိၣ်ဖဲ Aurora မး, အိၣ်လၢမူရံရၤ, အိၣ်လၢရၤပူၤ, အိၣ်လၢရၤပူၤလီၤ ယၤန့ၣ်အခါအံၤ, အဝဲတဲမ့ၢ်, တၢ်ကဲတခါအံၤ, ပဲဝဲနတၢ်န့ၣ်မး တလၢၤဘၣ်, ဖုယီၢ်တဲဒၣ်ဒီးပှၤဘျဲလံ ဖုယီၢ်ဖျိးလံ ဖုယီၢ်နကျဲၤဖျိးအံၤ, နကျဲၤလၢ Aurora, နကွၢ်ပှၤဒၢးအူထီၣ်ဒီဒူၣ်န့ၣ် ဟဲကွၢ်, ဟဲလၢယဟဲကွၢ်တၢ်လၢ, ဒိထီၣ်ထံချီ, ထီၣ်နအုၣ်လီၤဒ်လဲၣ်, ဖုယီၢ်ယသးက့ၤသးတတိၤဒံးဘၣ်, က့ၤသးတတိၤဒံးဘၣ်, ဘၣ်သးက့ၤလၢထးလံနတသ့ၣ်ညါအီၤ, ခါအံၤလီၤ, ဘၣ်က့ၤဆှၢန့ၢ်ပှၤထီၣ်ညၣ်, ထီၣ်ညၣ်ကအုၣ်, ဝဲသး, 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 အဲဝဲနံၤ, သးပ့ၤလံ, သးပ့ၤလံ, မတၤလဲၣ် ပှၤလၢမီတချီန့ၣ်လီၤ, ပှၤလၢပအိၣ်န့ၣ်လီၤ, ပှၤလၢပအိၣ်န့ၣ်လီၤ, ပှၤလၢပအိၣ်လီၤ, မ့ၢ်မီတချီဘၣ်ဒီး, မ့ၢ်, ယတချီယခံယဲမး, ယတချီ ယတချီ ယတချီချီ, တၢ်သးပှၢ်တဂၤန့ၣ်, အလံ ကံဆါ, သးခိၣ်မဲလၢမ့ၢ်လၢၤ, လီၤမၢ်လီၤလံ, လီၤမၢ်လံ, အဝဲပဲာ်ဝဲလံ, မၤဒီးအတံဒါဒီးအိၣ်ဘှံးတချုးယဒီးအဝဲဂဲၤ, အတံဒါ, အတံဒါ မ့ၢ်, အိၣ်ဘူးဘူးလၢ်, အိၣ်ဘူးဘူးလၢ် အဝဲတဲဒၣ်ဘူးတၢ်, လဲၤလဲၤဆဲး, ဖုလၢ, နက့ၤလၢ်, နဆဲးဘျဲလံဧါ, ဘျဲဘျဲဘျဲ, ယကက့ၤလၢဘီကီးလီၤနီၤ, ယၤနၤန့ၣ်, ဟဲလၢယိၣ်, လၢဆၢကု, လၢဆၢဖုယီၢ်ဒံး, တၢ်ကၠီတၢ်သးဝံၣ်လီၤ, ယတၢ်လီၤကဟးက့ၤလီၤ ဖုဒၣ်ဘိလီၤ, ဘၣ်လဲၣ်, မ့ၢ်က့ၤဟဲလဲၣ်ကၠိဖိ, တဟဲဘၣ်နၤလီၤဘၣ်အံၤ မုၢ်ဟါမၢ်ဝံၤဧဲ, ဟဲက့ၤဟံးဝဲတတးအိၣ်ဝံၤ, တၢ်ဘျုးနီၤ, ပရှဲအဒိမ့ၢ်မၢသုန့ၣ်န့ၣ်လီၤ, မ့ၢ်ယၤဆိၣ်ဂ့ၤအိၣ်ဆူၣ်ချ့, ဖျူဖျူဖျူ, အကံအိၣ်ခိးသ့ၣ် ယလဲၤဆှၢနၤခဲကၢ ယကလဲၤဆှၢဟ့ၣ်သရၣ်မုၣ်, လဲၤဆှၢကသရၣ်မုၣ်ကသ့ၣ်နၤလီၤ, ညၣ်ညၣ်, ခဲအီၤဘၣ်, တၢ်သရၣ်မုၣ်တအီၣ်ထီၣ်ညၣ်, မ့ၢ်ဘၣ်လၢညၣ် ဒီးပှၤကလဲၤဆှၢဝဲဒီး ပဘၣ်ဆ့ၣ်နီၤဝဲသ့ၣ်, အလဲၣ် ဘၣ်က့ၤခီ, ဒီးက့ၤမးလဲၣ် လဲၤဆှၢဒီး ထီၣ်ညၣ်လီၤ. လီၤဆီဒီးထီၣ်ညၣ်ကအုၣ်မး, အိၣ်လၢထီၣ်ညၣ်ကအုၣ်မး, ဘၣ်ကိၢ်လီၤကိၢ်လီၤလံ. ป๊าซื้อให้ย่ารถแบบนี้ได้ไหม ที่มันขับอันนี้ใหญ่เหมือนของข้าป้าเลยอะ တနၣ်ရံၣ်ထိဒီး ပှၤတအီၣ်မ့ၤဒံးဘၣ် အိၣ်ခိးထီၣ်ညၣ်လီၤလၢန့ၣ်, အိၣ်ခိးထီၣ်ညၣ်လီၤဘၣ်ဒီး, အန့ၣ်လီၤဘၣ်လဲၤက့ၤဆှၢန့ၣ်န့ၢ်ဝံၤန့ၣ်ဘၣ်, ဝဲတဟံးဒီး ဝဲတဟဲ ဝဲအဲၣ်ဒိးအီၣ်တၢ်ဒ်တဟဲဟံးဒီးဘၣ် ဝဲမၢလၢဖုယီၢ်သးညါလၢဖုယီၢ်, ဖုယီၢ်နီၢ်စဲးကဲးသ့ ယမၢလၢဖုယီၢ်သး, မၢယၤန့ၣ်ဘၣ် မၢဘိၣ်က့လီၤ ဘိၣ်က့, တၢ်ဆိကမိၣ်လၢပှၤကမၤဂီၤဂီၤဒီး, ဟဲဝဲန့ၣ်, ဝဲတမၤအီၣ်ဟဲဒီးလၢသီခံဂၤ, ဒ်သိးလီၤ. မ့ၣ်, အၤမ့ၣ်, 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 တၢ်လဲၣ်တၢ်အံၤ, အၤမ့ၣ်, အၤ, အိၣ်, မ့ၣ်, အၤမ့ၣ်, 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 အမူ, ဖဲလဲၣ်, အိၣ်ခီ, အိၣ်ခ့, တၢ်ဘျုးနီၤ, ယွၤဆိၣ်ဂ့ၤနီၤ, no, I love you, no, no, yes, yes, အမ့ၢ်ဘၣ် ယကက့ၤဃီ, မၤပျဲမးလံ, မၤပျဲမးလံ, မၤတီၢ်တလ့လၢမဲာ်ပျဲမဲာ်, မ့ၢ်, မ့ၢ်ဝဲ, တီၢ်တလ့လၢခွ့ပျီဒဲး, တီၢ်တလ့လၢခွ့ပျီဒဲး, တီၢ်တလ့လၢခွ့ပျီဒဲးဘၣ်, ကီၢ်သးဒီး, ဖဲလဲၣ်, ကီၢ်သးဒီး, ဖဲလဲၣ်, ကီၢ်သးဒီး, နမ့ၢ်မံဒီးမံ, ပှဲၤဃီ, bye bye, okay, ကီၢ်သးဒီး, ကီၢ်သးဒီး, အအံၤ, အိၣ်ခိးသိးယ, ပလဲၤတၢ်လၢနထံၣ်နၤ, ယတၢ်လိၣ်အိၣ်လီၤ, ထီညါမးပလဲၤတၢ်ဒံးဘၣ်, ဝဲၢ်သး, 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 မဆါမလၢ်, မဆါဝလူ, မဆါကလါ, မဆါအူ, အစအံဝဲ, ဝဲၢ်သး, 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 မဆါဝူလၢ်, ဆါမဲာ်ခံဝဲ, ဝဲၢ်သး, ဝဲၢ်သး, ဖယါ, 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 သံဃာ, ဆါဝူလၢ်, ဝဲစဲးဖိတဂၤ, ဟါ, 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 ဟါ,